နဖိဝါ, နဖိခွါန့ၣ်, နမူနဃဲဘၣ်ဝဲန့ၣ်, ဆီၣ်သီနဖိ, တဲဖိ, မ့ၢ်မၤလီၤတၢ်န့ၣ်, သးတဂ့ၤဘၣ်, အတိၤစ့ဒီး, ဆီၣ်သီနဖိ, လဲၤဖးလၢလီၢ်မံခိၣ်န့ၣ်, အခံဒိၣ်ယၤ, အခံဒိၣ်, တၢ်န့ၣ်အခံန့ၣ်, ဆီၣ်ဝဲ, စးလီၤနပုၢ်ဂၤနၤဂ့ၤတကွၢ်, စးလီၤနပုၢ်န့ၣ်, စးလီၤနဒ့ဖိန့ၣ်.